အဝဲအံၤန့ၣ် တၢ်ဆိကတၢၢ် စံးဘျုးကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤန့ၣ်န့ၣ် ယအဲၣ်ဒိးဟဲဒိပျးဝဲဒၣ်ယတံၤဖိအံၤဒီပုၢ်ဝဲၢ်သ့ၣ်တဖၣ်နီၤ, ဘၣ်ဃးဒီးယတ့ထီၣ်သးဒ်လီၤဂာ်ဒ်သိးဒီးပှၤကလဲၤမၤဒၣ်မၤ ပှၤကလဲၤဘီဘုခ့ ပှၤကလဲၤကိးဘုသ့ၣ်တဖၣ်, အဃိန့ၣ်န့ၣ် ယအဲၣ်ဒိးဒုးထံၣ်ဝဲဒၣ် ယတံၤသကိးသ့ၣ်တဖၣ်လၢ ကဲဝဲဒၣ် လၢစ့ပူၤမ့ၢ်ဂ့ၤ, လၢပျီ လၢဃုာ်မ့ၢ်ဂ့ၤ, ဒီးလၢဘုခ့ကျိာ်မ့ၢ်ဂ့ၤနီၤ, အဃိန့ၣ်န့ၣ် ယဃ့ဝံသးစူၤလၢသုကကွၢ်ဘၣ်တုၤလၢကတၢၢ်, ယကလဲၤပျးသုတခါတခါ, ဒီးတနီၤနီၤန့ၣ် ခီပညီလၢလ့မ့ၢ်ဂ့ၤ, လၢမီးကတိၤလူခိၣ်မ့ၢ်ဂ့ၤ, အဃိန့ၣ်န့ၣ် အဝဲခဲအံၤန့ၣ် ယကလဲၤပျးသုမ့ၢ်နီၤ, အဃိန့ၣ်န့ၣ် နကွၢ်လၢ ယကျီအိၣ်လၢစ့ပျီပူၤနၤဧၢ, နကွၢ်, ကျီမံၤန့ၣ်အီၣ်လီၢ်ဘူးတဒုတဒု, လၢအံၤကျီဘူးလီၢ်ဘူး, သ့ၣ်နီၣ်ထီၣ်ဘၣ်က့ၤလၢကစၢ်ထံလီၢ်ကီၢ်ပူၤလံညါနီၤ, ဝဲလၢပထံလီၢ်ကီၢ်ပူၤလံညါန့ၣ်, စ့မုၢ်စ့ပျီ ပျီမုၢ်ဃါ, ပျီလါဟ့သ့ၣ်တဖၣ်န့ၣ်အိၣ်ဒ်အံၤလီၤ. နိၣ်ဖိလ့ဒီးမီးကတိၤလူခိၣ်ဖျါစ့စ့ဖိလီၤ, မီးကတိၤလူ, နိၣ်ဖိလ့, နၢ်ဘိလီၤတစဲးဖိ, အဝဲအံၤန့ၣ် နိၣ်ဖိဒဲကဝီၤန့ၣ်, လၢအံၤမီးကတိၤလူ တိၤလူခိၣ်မုာ်မး, ဖီဂီၤဖီဘီ, လၢညါမိၢ်ပၢ်ဖံဖုသ့ၣ်မနုၤ အဝဲသ့ၣ်ဝဲဒၣ်, သုးဝဲဒၣ်လၢဃုာ်လၢသဲးကျိးသဲးကျိးနီၤ, သ့ၣ်ထူၣ်လ့လ့, တၢ်ထံၣ်တၢ်ဘိ, ကဲဒၣ်တခီထူၣ်နီၤ, တခီကျီ, တခီထူၣ်ဖီလာ်သ့ၣ်မနုၤ, ကျီအိၣ်ကဒုသ့ၣ်မနုၤ, ကျီအိၣ်ကဒု လၢဃုာ်ပူၤမးနီၤ, ပကတဲမးလၢတမ့ၢ်ဃုာ်လၢၤဘၣ်မး အဝဲန့ၣ်, ဃုာ်တမ့ၢ်သံၣ်, ပှၤတမ့ၢ်သံၣ်ပူၤဘၣ်နီၤ ဃုာ်ပူၤလီၤ တၢ်မ့ၢ်လၢပှၤမၤဘုပူၤမးနီၤ, ကဲလၢယထံလီၢ်ခိၣ်ဆၢၣ်, လီၢ်ခိၣ်ဆၢၣ်သ့ၣ်တဖၣ်နီၤ, ဖီဂီၤဖီဘီ, လၢညါမိၢ်ပၢ်ဖံဖုသ့ၣ်မနုၤ အဝဲသ့ၣ်ဝဲဒၣ်, သုးဝဲဒၣ်လၢဃုာ်ပူၤလၢထံလၢဃုာ်န့ၣ်နီၤ, ဖီဖီဘီဖီထီၣ်လံ ဘၣ်န့ၣ်လီၤလဲၣ်, ကဲဖီထူဖီစ့, ဖီထီၣ်လံ, ထံန့ၣ်ဖီဂီၤဖီဘီ လၢညါမိၢ်ပၢ်ဖံဖု လၢအံၤ, ဖီဂီၤဖီဘီဖီထူဖီစ့, လၢညါမိၢ်ပၢ်ဖံဖုမၤအီၣ်လၢဃုာ်ပူၤန့ၣ်, ဃုာ်ဝဲဒၣ်လၢဃုာ်ပူၤန့ၣ်, ဖီဂီၤဖီဘီ, ဖီထူဖီစ့. လူန့ၣ်မ့ၢ်ဘိမတၤဒ်န့ၣ်ထံယၤကနၤ အဝဲန့ၣ် နိၣ်ဖိ နိၣ်ဖိ, နိၣ်ဖိလ့, မ့မ့ၢ်လ့ၣ်တဖျၢၣ်ဃီဒ်န့ၣ် မီးကတိၤလူ, လၢအံၤမီးကတိၤလူ. ဒိးပျးပကွၢ်က့ၤတမူတကိးတံၤသကိးသ့ၣ်တဖၣ်မးနီၤ, လၢအံၤမီးကတိၤလူဝဲန့ၣ်, သုးဘူးထီၣ်စဲးဖိ, လၢအံၤမီးကတိၤလူ, တဘိဘၣ်နီၤ, လၢအံၤခီဒ်န့ၣ် နိၣ်ဖိလ့. အဝဲအံၤန့ၣ် နိၣ်ဖိလ့, နိၣ်ဖိ, နိၣ်ဖိဒဲကဝီၤလ့နၤ ဒၣ်လီၤလၢ, ပတံၤသကိးတနီၤနီၤဒုဒီး ကဆၢထံၣ်ဘၣ်က့ၤဝဲ, ဒီးတနီၤနီၤဒု ကသ့ၣ်နီၣ်ဘၣ်ဝဲလၢအိၣ်ဝဲဒၣ် လၢနိၣ်ဖိဒဲကဝီၤအဆၢကတီၢ်, ဒီးကသ့ၣ်နီၣ်ဘၣ်ဝဲဒၣ်လ့လၢအံၤ, လၢအံၤ, အဝဲန့ၣ်ပှၤကိးဝဲဒၣ် ပှၤတဲဝဲဒၣ်လၢပှၤမိၢ်ဒၢလ့မးနီၤ. လၢန့ၣ်ခိၣ်သၣ်ဃံ လၢအဟုဖၢလၢန့ၣ်အခီၣ် လၢကနမီၤကတိၤလၢ